တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤ ဒိးန့ၢ်ဘၣ်ကဒီး တၢ်ဆၢကတီၢ်လၢတၢ်အုၣ်သး လၢတၢ်လီၢ်ဝဲအံၤန့ၣ်လီၤ. တၢ်အုၣ်သးလၢတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်တၢ်ခံဘျီတဘျီမ့ၢ်နီၤ, လၢအပူၤကွံာ် COVID ဝံၤအလီၢ်ခံန့ၣ် ယအုၣ်ဘၣ်ယသးဖဲန့ၣ်တဘျီ, ဒီးခဲအံၤ အသီတဘျီမ့ၢ်နီၤ, ပသရၣ်ဒိၣ်အနီၢ်ကစၢ်ဒၣ်ဝဲ တဲဝဲဒၣ်သးကဘၣ်မၢမတၤအုၣ်သးလဲၣ်နီၤ တဂီၤညါအံၤန့ၣ်, ဒီးသးဆိကမိၣ်ထီၣ်လၢကၠီၣ်တွ့န့ၣ် တဲဝဲဒၣ် သထ့အိၣ်ဒံးသၢဂၤတဲဝဲ, သထ့သၢဂၤမ့ၢ်မတၤလဲၣ်နီၤ. မ့ၢ်ဝဲဒၣ် ပဒီပုၢ်ဝဲၢ်လၢပခူၣ်ထံပူၤမးကသၢဂၤန့ၣ် အဝဲကိးပှၤလၢသထ့မ့ၢ်နီၤ, တၢ်ပှၤခူၣ်ထံလၢစဲးန့ၣ် တၢ်တၢ်ယိာ် ပှၤစ့ဘၣ်အါမးမ့ၢ် တဲဝဲဒ်န့ၣ်အဃိသတး, ဒီးပမ့ၢ်သထ့လၢနီၢ်သးလီၤ, လၢနီၢ်ခိဒီး ပတသထ့ဘၣ်နီၤ. အဃိသတးဒီးမ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤလၢယဂီၢ်လီၤ. ဒီးယစံးဘျုးဘၣ် ကစၢ်ယွၤဘျုးဖှိၣ်ဒိၣ်မးလၢဟ့ၣ်ဒံးယၤတၢ်မူ, ဒီးယအုၣ်ဘၣ်ဒံးသးလၢဒီပုၢ်ဝဲၢ်သ့ၣ်တဖၣ်အမဲာ်ညါ, သရၣ်သမါဖိလံၤသ့ၣ်တဖၣ်အမဲာ်ညါ, ယစံးဘျုးက့ၤကစၢ်ယွၤဒိၣ်မးလီၤ. ယစံးဘျုးက့ၤဒိၣ်အါပသရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲတကွၢ်ကပာ်ယဘၣ်ယၤဘၣ်, ယခူၣ်ထံ ယတဲမ့ၢ်ယခူၣ်ထံမ့ၢ်န့ၢ်န့ၣ် ယကအုၣ်သးလီၤ, သရၣ်နတၢ်ဆၢကတီၢ်မ့ၢ်လီၤအဃိန့ၣ် ဟ့ၣ်ဒံးယၤတၢ်ခွဲးတၢ်ယာ်မ့ၢ်နီၤ, အဝဲတသးပ့ၤနီၣ်ယၤဘၣ်နီၤ, ဟ့ၣ်ဒံးယၤတၢ်ခွဲးတၢ်ယာ်လၢဂီၤဆၢကတီၢ်န့ၣ်အဃိဒီး ယစံးဘျုးအီၤဒိၣ်မးလီၤ. ဒီးယတၢ်အုၣ်အသးဒုဒီးအိၣ်အါကံလီၤနီၤ, တၢ်ပမ့ၢ်ပှၤကညီတဂၤန့ၣ် ပဒိၣ်ထီၣ်လၢဟီၣ်ခိၣ်ချၢဃံန့ၣ် ပတၢ်လဲၤခီဖျိအိၣ်အမျိုးမျိုးလီၤ. ဘၣ်ဆၣ်သနာ်က့ဒီး ပကတဲလၢအလၢာ်ဒီးပတဲ အါကံညါမ့ၢ်နီၤ, တမ့ၢ်ပတဲဒီနံၤနာ်က့ ပတဲကလၢာ်ဘၣ်. အဃိသတးန့ၣ် ယကအုၣ်ဒၣ်ယသးလၢ တၢ်ဂ့ၢ်ဆှါကိာ်ဖိလီၤမ့ၢ်နီၤ, ခီဖျိလၢ ပတၢ်အိၣ်မူန့ၣ် ပမ့မ့ၢ်ပှၤလၢ ဂ့ၤထီၣ်က့ၤပမုၢ်နံၤန့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. အဃိသတးဒီး လၢယတၢ်အုၣ်အသးအခီၣ်ထံးတဘီန့ၣ်န့ၣ် လၢတၢ်ဆူးတၢ်ဆါအဃိလီၤနီၤ, လၢ COVID တချုးဘၣ်အခါန့ၣ်န့ၣ် ယဒိးန့ၢ်ဘၣ်တၢ်ဆါတတူၢ်ကလာ်န့ၣ်, ဒီးယအိၣ်ဒီးအဂ့ၤဂီၢ်လီၤနီၤ. ယအိၣ်ဂ့ၤလီၤ, ဟးကလီၤယီၣ်မ့ၢ်အီၤထံဝံၤ ယလဲၤဟံးထီၣ်က့ၤတၢ်ကူတၢ်ကၤဒီး ယလဲၤထီၣ်လၢ ယ့ၣ်စ့ၣ်မ့ၢ်နီၤ, ထံ ယတီၢ်ဒီးအထံတၢ်ဖီခိၣ်ဝံၤ ဆိကမိၣ်ယကလဲၤထီၣ်ကွၢ် ယထံမ့ၢ်ပှဲၤဧါတပှဲၤဧါမ့ၢ်နီၤ, ဒီးယလဲၤထီၣ်ဒီးအဂ့ၤလီၤ. ဒီးယဘၣ်တၢ်တခါန့ၣ် ယကးတဖျၢၣ်န့ၣ် ယယ့ၣ်စ့ၣ်တခါန့ၣ် ဘူးဒီး ယဟံၣ်လီၤကးဒီးဟံၣ်လီၤ. ဒီးယလဲၤခါထီၣ် Prada တခါန့ၣ်ဒီး ဘၣ်လီၤတခါလီၤ. ဘၣ်ယဟဲက့ၤလီၤဒီး ယစံၣ်လီၤတဲကနၣ်လီၤ. ဒီးယအိၣ်မီကိဖိဒီးအဂ့ၤလီၤအိၣ်တခါ, ယကပၤတခါဟဲဆါထီၣ်ဆါထီၣ်ဆါထီၣ် ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘၣ်, အန့ၣ်ယလဲၤလၢ ညါကူဒါမိၢ်ဟံၣ်တုၤဒံး, ဆါနာ်က့န့ၣ်, တမ့ၢ်တၢ်နီတမံၤဘၣ် ကလံၤဆဲးလီၤစူၤလီၤ. ဒီး ယတပာ်သူၣ်ပာ်သးဘၣ်ဘၣ်ဒီး တၢ်ခါယကသါတန့ၢ်လၢၤဘၣ်. အဘျီဒီး ယဘံၣ်ပသံလီၤယမဲာ်လီၤ, ယကသါတန့ၢ်လၢၤဘၣ်န့ၣ်, ယကအူဖးဒိၣ်ပသ့နီၤ လၢတၢ်ကိးဖီခိၣ်ဖဲန့ၣ်, ပှၤလၢအိၣ်လၢတၢ်ကပိာ်ကပၤသရၣ်မုၣ်ဆ့ခါသ့ၣ်ကၢဟဲဃ့ၢ်လၢာ်ကၠီ, ဒီးလၢဟံၣ်ကပိာ်ကပၤ ယဖိဒိၣ်တၢ်လံၤ ယပုၢ်ယဝဲၢ်ကၠီန့ၣ် လၢတၢ်ကပိာ်ကပၤဆဲဟဲဝးတရံးယၤနီၤ, နာ်က့ယတထံၣ်အီၤဘၣ် တၢ်ယဘံၣ်ဃာ်လီၤယမဲာ် ယကိးပသူပသံယကိးနီၤ. အဘျီ အဝဲတဲ သရၣ်မုၣ်လၢတၢ်ကပၤ အဝဲတဲဒီးတဖံးဘၣ်ဒီး ဘၣ်တီၢ်ဆ့အိၣ်လီၤဒီး မ့တမ့ၢ်မ့ၢ်တၢ်မုာ်တၢ်ဆါ တၢ်မုာ်တၢ်ဆါဒ်အံၤမး သးတထံၣ်ဘူးအီၤနီတဘျီဘၣ်မ့ၢ်နီၤ. အဃိသတးန့ၣ်န့ၣ် လဲၤစ့ၢ်ကီးဆ့အိၣ်ဒီး အဘျီ ယဖိဒိၣ်ခွါလၢ ခိၣ်ဒၢထူအဝဲ လဲၤဆူ အန့ၣ် အတံၤဂံၢ်လၢထူပာ်ဟံၣ်ဒီး လဲၤဃ့န့ၢ်ဝဲဒၣ်သိလ့ၣ်ဒီး လဲၤတီၣ်ထီၣ်ယၤကဘျၣ်ကယၤလီၤနီၤ. ဒီးလၢတၢ်တပာ်သူၣ်ပာ်သးအပူၤဒီး သရၣ်ဆါသးကွၢ်ယၤတဲ တမ့ၢ်အီၤတၢ်ဆါနီတမံၤအီၤဘၣ်, တၢ်ဘၣ်နၤဒ်လဲၣ်ဒ်လဲၣ်, ဒီးတၢ်တဘၣ်ဒ် တမ့ၢ်အီၤတၢ်ဆါနီတမံၤဒီး တၢ်ဆါကဒီးပှၤအါဂၤ ပသးကဟးထီၣ်လီၤနီၤ. အဘျီဒီး ယမၤတဘၣ်ဘၣ် ဃ့ဘါထုကဖၣ်လီၤကစၢ်ဧၢ, ပာ်မူဒံးယၤနီၤ, ယသံတသ့ဒံးဘၣ် ယတအဲၣ်ဒိးသံဒံးဘၣ်မ့ၢ်နီၤ. အဘျီ ကသံၣ်သရၣ်ဖးဒိၣ်ဧါလဲၣ် တအိၣ်အီၤနီတဂၤဘၣ်. ဘျီကသံၣ်သရၣ်ဖိဟဲဆဲးလီၤန့ၢ်ယၤကသံၣ်ဖီၣ်တဖျၢၣ်, တဲကိညၣ်တကိညၣ် ဆါသးကွၢ်မး. အဘျီ ဆဲးလီၤန့ၢ်ယၤဘျီ တကိညၣ်ဂၤဒီးဘၣ်, တကိညၣ်ဘျီဒုး အိၣ်ဘျီ ကဘၣ်နၣ်ရံၣ်ဝဲဘျီဒုး တဲတကိညၣ်ဘၣ် ဟဲဆဲးလီၤကဒီးအသီတဖျၢၣ်, ဆဲးလီၤအသီတဖျၢၣ်လီၤန့ၣ် အိၣ်တတီၤဖိကဘၣ်တခီနၣ်ရံၣ်ဘီန့ၣ် တၢ်ဆါတခါန့ၣ်လီၤဂာ်ဟါမၢ်ဝံၤလိၤလီၤ. တၢ်မနုၤမးတၢ်တဘၣ်လၢၤယၤတၢ်နီတမံၤ ယကပိာ်ကပၤ ယကသးလၢတဘၣ်တၢ်နီတမံၤလၢၤဘၣ်. လီၤဂာ်လၢ ပလီထါပသးအီၤနီၢ်နီၢ်, အနီၢ်ကီၢ်န့ၣ်န့ၣ်တမ့ၢ်ဘၣ် တၢ်ထါတတူၢ်ကလာ်ဒ်အံၤ သးမ့ၢ်တတူၢ်ဘၣ်နီတဘျီဘၣ်. ဘၣ်ဆၣ်သနာ်က့န့ၣ် ကစၢ်ပာ်မူဒံးယၤ ခီဖျိလၢ ပုၢ်ဝဲၢ်ဖိလံၤလၢဟံၣ်ကပိာ်ကပၤသ့ၣ်တဖၣ် ဒီးမုၢ်ဂၤဖးတံၢ်သ့ၣ်တဖၣ် တၢ်သးအိၣ်အဃိသတးဒီး ယမူဘၣ်ဒ်န့ၣ်လီၤ. ခီဖျိလၢတၢ်ဆါတခါအံၤန့ၣ် လၢခံဒီးကသံၣ်သရၣ်တဲဝဲဒၣ် နဟဲထီၣ်တ့ၢ်လံန့ၣ် နက့ၤလီၤတသ့ဘၣ် ယဆိကမိၣ် ဘျါလံစ့ၢ်ဒီး ပက့ၤလီၤသ့လီၤမ့ၢ်နီၤ. ပဟဲဆဲးလီၤကသံၣ်ဖီၣ်တဲတဲ ပက့ၤလီၤ. အဝဲတဲဒၣ်တမ့ၢ်ဘၣ် တၢ်ဆါဝဲအံၤ နကဘၣ်စံးဆ့ကွၢ်ဒ်မး စံးဆ့ကွၢ်ဘီတဲဒၣ်လၢၢ်န့ၣ်အိၣ်ဝဲဒၣ်လၢ အန့ၣ်နထံၣ်ကျိၤဒီးဟဲက့ၤလီၤဝဲဒၣ်လၢ နထံၣ်ဒၢအကျိၤ ထံၣ်ဒၢအပူၤအဃိသတးန့ၣ် ကဲထီၣ်သးဒ်အံၤသ့ဒီး တၢ်ဆါတခါဒီးနီၤ လၢတၢ်တတူၢ်သူၣ်ပာ်သးအပူၤဒီး တၢ်ဆါဒ်အံၤအိၣ်ဂီၢ်လီၤ. ဘၣ်ဆၣ်သနာ်က့ဒီး ယသ့ၣ်ညါလၢ ကစၢ်ယွၤဒိကနၣ်ယတၢ်ထုကဖၣ်ဒီး တၢ်ဆါဝဲအံၤန့ၣ်န့ၣ် ကိးညါက့ၤဝဲဒၣ်လီၤ. ဒီးလၢ COVID အဆၢကတီၢ်န့ၣ်န့ၣ် တၢ်ဆါန့ၣ်နးကတၢၢ်လီၤနီၤ. ဖဲန့ၣ်ဒ်ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ဆါလီၤ. ဒီးဒ်ယတသံဒီးယအိၣ်တ့ၢ်လီၤမ့ၢ်နီၤ, ယလဲၤဆူက့ၣ်တူၣ်ဘီ ပှၤတဲယၤလၢ အိၣ်လၢတၢ်ချၢတဘၣ်ဟဲတဂ့ၤတဲဝဲဒၣ်. အဘျီဒီး ယအိၣ်လၢတၢ်ချၢ ဘၣ်ဆၣ်သနာ်က့ မတၤမးတဟဲကွၢ်ယၤ ဘျီဟဲဃီၤလၢယဖိဒိၣ်မုၣ်လၢအသ့ၣ်ညါယၤတဂၤတဲ အိ အညါ ဘီဒုးသရၣ်မုၣ်ဖိ ဟဲဘီဒုးတဲဝဲဒၣ် ယစးသးကွၢ်န့ၣ် အညါတဂၤအံၤဘၣ် oxygen ဒုး လီၤတဲာ်တဲာ်ဖိ သွံၣ်ပီၣ်ဒုးဂ့ၤကတီဒီ ဘၣ်ဆၣ်သနာ်က့န့ၣ် ယကသါတမုာ်ဘၣ်, ယကသါတမုာ်ဘၣ်, အဝဲတဲဧါ ကသံၣ်သရၣ်ဖိလၢ အိၣ်လၢတၢ်ဆါအံၤန့ၣ် တဲသး တၢ်ဆါအံၤဒီဖျၢၣ်န့ၣ် သးအိၣ်တ့ၢ်ဒၣ်သးဝဲတဂၤလီၤမ့ၢ်နီၤ, မုၢ်ဆ့ၣ်ထီၣ်တနံၤန့ၣ် သးကဘၣ်ပံးသးဆ့ယိာ်လီၤဒီး ဘၣ်မနုၤလဲၣ်ဆိုတော့ တၢ်ဆါအံၤဒီတဖျၢၣ်န့ၣ် မ့ၢ်ဒၣ် COVID တၢ်ဆါလီၤ ဘီသရၣ်သ့ၣ်ဆၢနာ်က့ဘၣ် COVID ကိးဂၤဒဲးလီၤအဃိသတးန့ၣ် အန့ၣ်က့ၤအိၣ်ဘှံးစ့ၢ်ကီးလၢဟံၣ် ဒီးက့ၤအိၣ်ဘှံးလၢဟံၣ်ဒ်မ့ၢ်သးဟီ, ဘၣ်ဆၣ်သနာ်က့ဒီး ကသါတမုာ်ဘၣ်, အဘျီဒီး တၢ်တဝါန့ၣ်ထီၣ်ယၤခဲအံၤခဲအံၤခဲအံၤလီၤ. အဘျီမၤဒ်လဲၣ်ဘီန့ၣ်လၢ ပညီနုၢ်ပကိးလၢညါဃံလၤမ့ၢ်နီၤ အဝဲ ယကိးအီၤလၢမုၢ်ဆါလၢမုၢ်နၤ အဝဲဟဲကွၢ်ဆဲးန့ၢ်ယၤကသံၣ်ဖီၣ် လၢမ့ၢ်တၢ်တဝါထီၣ်ပှၤညီအဘျီန့ၣ် တြီလီၤန့ၢ်ယၤတြံတဖျၢၣ်ဒီး တြီလီၤလီၤတုၤမုၢ်တဒူၣ်ဘီန့ၣ် ယကသါဃံထီၣ်ဘျီဃီန့ၣ်န့ၣ် ယကသါတန့ၢ်လၢၤဘၣ်ဘီန့ၣ် ဖျိးဝံၤလီၤ. အဘျီဒီး မ့ၢ်တဲလၢတၢ်ကတိၤအလၢာ်ဒီး ပှၤလၢဘၣ်ကွၢ်ဆၢၣ်မဲာ် COVID ဒုးသ့ၣ်ညါကိးဂၤဒဲးလီၤမ့ၢ်နီၤ. မ့ၢ်တဲလၢအဖုၣ်န့ၣ် တနံၤဘၣ်တနံၤန့ၣ် ကစၢ်ယွၤဒ်ယဃ့တ့ၢ်အသိးဒီး ကစၢ်ယွၤဆိၣ်ဂ့ၤယၤ, ဒီး ကသံၣ်ဖီၣ်လၢယဆဲးအီၤမ့ၢ်ဂ့ၤ, တၢ်အီၣ်တၢ်အီလၢယအီၣ်အီၤမ့ၢ်ဂ့ၤန့ၣ် ကဲထီၣ်က့ၤတၢ်ဂံၢ်တၢ်ဘါတစဲးဖိတစဲးဖိ, ဒီး ယသ့ၣ်ညါလၢကစၢ်ယွၤပာ်မူဒံးယၤ, ဒီးယအုၣ်ဘၣ်ဒံးယသးလၢမုၢ်ဆါတနံၤလီၤ. ဒီးကစၢ်ယွၤဘျုးဖှိၣ်န့ၣ် တလီၤတူာ်လၢပဂီၢ်ဘၣ်. အဃိသတးဒီး ယစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီး COVID ဝံၤအလီၢ်ခံ ယသ့ၣ်ညါလၢ ယမိၢ်န့ၣ်န့ၣ် အဝဲ အညီနုၢ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဆါလၢအမ့ၢ်တၢ်ဃံဆါကွဲဆါ အယိပှၢ်အယိကၠိၣ်, ကသံၣ်သရၣ်တဲဝဲဒၣ်လၢ အဃံန့ၣ်န့ၣ် အဲၣ်ထီၣ်အသးလၢာ်လံ, ဘၣ်အဃံန့ၣ်ကၢ်တူာ်လၢာ်လံ, တဂ့ၤလၢၤဘၣ်မ့ၢ်နီၤ, သးကူစါတသ့လၢၤဘၣ်, တဘၣ်ဟဲပျၢ်လၢသးတဂ့ၤ, ထီၣ်ဝံၤထီၣ်က့ၤ ထီၣ်ဝံၤထီၣ်က့ၤ တၢ်ဆါဟံၣ်ဒီး ဖိလံၤဒ်မၤသပှၢ်ပှၢ်လီၤနီၤ. ဒီးပသ့ၣ်ညါလၢ ပဒီပုၢ်ဝဲၢ်တဖၣ် မုၢ်ဂၢ်ဖါတံၢ်သ့ၣ်တဖၣ် ပသရၣ်သ့ၣ်တဖၣ် သ့ၣ်နီၣ်အီၤလၢတၢ်ထုကဖၣ်အဃိသတးန့ၣ်ဒီး လၢခံန့ၣ် မ့ၢ်ပကဘၣ်လဲၤဆှၢအီၤနံၣ်ပံၤဒီးဧါနီၤ, ဒီးတပီၢ်တပီဒီးပုၢ်ဒီးဝဲၢ်ဒီး တဖံးဒံးဘၣ်နီၤ, ဘၣ်မနုၤလဲၣ်ဆိုတော့ COVID လဲၤတဟါမၢ်ဂ့ၤဒံးဘၣ်အဃိသတးန့ၣ် မ့ၢ်လဲၤန့ၣ် ပှၤကစံးဆ့နၤလၢကျဲ ပှၤန့ၣ် နလဲၤဝးနုာ်လၢတၢ်ဆါဟံၣ်ဖးဒိၣ်န့ၣ်တညီဘၣ်အဃိသတးန့ၣ်နီၤ, ဒီးဘၣ်မၤဒ်လဲၣ်နီၤ, လၢခံဘီန့ၣ်န့ၣ် ယသးန့ၣ်အိၣ်လၢယကကိးန့ၢ်အီၤသရၣ်လီၤမ့ၢ်နီၤ, ဒီးပသရၣ်ဒိၣ်ဝဲလၢ်လၢ် ဒီးပသရၣ်ဒိၣ်အဂုၤအဂၤတဖၣ်, ဒီးပဃ့ဘါထုကဖၣ်တၢ်လၢအဂီၢ် ပသရၣ်လွံၢ်ဂၤယဲၢ်ဂၤ ဃ့ဘါထုကဖၣ်တဂၤဝံၤတဂၤ တဂၤဝံၤတဂၤဒီးလၢခံန့ၣ် တထံၣ်ဘၣ်လၢ တၢ်ကူစါယါဘျါန့ၣ် တမ့ၢ်တၢ်လၢကသံၣ်ဖီၣ်လၢအထွံၣ်ထူလၢၤဘၣ်. ပဒုးအီဒၣ်လီၤအါစ့ဖိ, ပဒုးအီဒၣ်လီၤလံာ်စ့ဖိ အစၢ်အ့ၣ်စ့ဖိ, ကသံၣ်ခိၣ်မူဖိနီၤ. အဘျီန့ၣ်န့ၣ် အဝဲန့ၣ်န့ၣ် မံလၢအလီၢ်နးမးန့ၣ် ဃၣ်အသးတန့ၢ်ဘၣ်. ကအိၣ်လၢ 4 လါ 5 လါဃၣ်ဃၣ်ညါ, အကတၢၢ်လၢမံလီၤလၢမံလီၤတကဲဒီး နဘၣ်ကၠီၣ်န့ၢ်အတၢ်အီၣ်တၢ်အီန့ၣ် အိၣ်လီၤ ဃၣ်ကပၤအသးဒီး ကဘၣ်အီၣ်ဝဲလီၤမ့ၢ်နီၤ. အဃိသတးန့ၣ် အကတၢၢ်လၢတၢ်တပျီၣ်လၢအဂီၢ်လၢၤဘၣ်နီၤ. ဒီးကအုကစွါအီၤလီၤဒီး ဘၣ်ဆၣ်သနာ်က့ဒီး ပမၤတသ့အီၤနီၤ တၢ်သးပှၢ်, တၢ်ကသံၣ်သရၣ်တဲတဘၣ်ဟဲပျၢ်လၢသးတဂ့ၤ သးကူစါတသ့လၢၤဘၣ်ဒီး ဘျီပမၤတသ့ဘၣ်နီၤ ဒီးပဘၣ်ဃ့ၢ်ဆူကစၢ်ယွၤအအိၣ်လီၤ. ဒီးသ့ၣ်ညါလၢပသရၣ်ဒိၣ်သ့ၣ်တဖၣ်န့ၣ် အဝဲဘါထုကဖၣ်တၢ်လၢအဂီၢ် ဒီးလၢခံန့ၣ် ယပှ့ၤန့ၢ်က့ၤကသံၣ်ဖီၣ်လၢ online တခါ, ဘၣ်ဃးလၢပှၤဃံပှၤကွဲ ဘၣ်ဃးလၢကံဘီဒီး ယဖှူန့ၢ်အီၤဒီးအတၢ်လၢာ်ဝဲဒၣ်ခံကိးသၢကိးဒီးအတၢ်ကိးညါထီၣ်က့ၤဝဲ, ဒီးပထံၣ်ဘၣ်လၢ တၢ်ထုကဖၣ်အစိကမီၤအဃိသတးဒီး အဝဲန့ၣ်န့ၣ် ဂဲၤထၢၣ်က့ၤဝဲကဲ, ဒီးဟးဝဲကဲ မ့ၢ်တဘျါ တၢ်ဆါမ့ၢ်တဘျါဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢအဝဲ လဲၤအံၤလဲၤဆံးဝဲကဲ, အကစၢ်ဂဲၤထၢၣ်လဲၤအီၣ်ဝဲမ့ၤထံကဲ, ဒီး ဖဲလၢယမ့ၢ်တအိၣ်လၢဟံၣ်ဆၢကတီၢ်န့ၣ် အဝဲ အကစၢ်ဃုအီၣ်မ့ၤဃုအီၣ်ထံဒၣ်ဝဲကဲနီၤ, မ့ၢ်ကစၢ်ယွၤတၢ်မၤလီၤလးလၢယဂီၢ်, ဒီးယနာ်လၢ တၢ်ထုကဖၣ်အစိကမီၤအဃိသတးန့ၣ် ကစၢ်ယွၤမၤတၢ်လီၤလးလၢယဂီၢ်န့ၣ်လီၤ. ဒီးယစံးဘျုးက့ၤကစၢ်ယွၤဘျုးဖှိၣ် ဒီးယစံးဘျုးက့ၤပသရၣ်ဒိၣ်သ့ၣ်တဖၣ်လၢ အသ့ၣ်နီၣ်ဘၣ်ယမိၢ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးလၢယတၢ်အိၣ်မူတၢ်လဲၤခီဖျိပူၤန့ၣ် ထီဘိန့ၣ် ယရူးလံာ်စီဆှံလၢ အမ့ၢ်ဝဲဒၣ် ထါစံးထီၣ်ပတြၢၤ 71 ဆၢဖိ 16 န့ၣ် ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. ဒီးခံဆၢတဆၢန့ၣ် စံးထီၣ်ပတြၢၤအယူၢ် 27 အဆၢဖိ 14, မုၢ်လၢ်တၢ်လၢယွၤတက့ၢ်, ပာ်ဆူၣ်နဂံၢ်နဘါတက့ၢ်, ဒီးမ်ဒုးဆူၣ်ထီၣ်နသးဂံၢ်ဘါတက့ၢ်, မုၢ်လၢ်တၢ်လၢယွၤတက့ၢ်. အန့ၣ်မ့ၢ်ဝဲဒၣ်လံာ်စီဆှံလၢအဒုးဆူၣ်ထီၣ်က့ၤယသးဂံၢ်ဘါ လၢတၢ်အိၣ်မူတၢ်လဲၤခီဖျိပူၤလီၤ. တၢ်အိၣ်မူတၢ်လဲၤခီဖျိလၢအပူၤကွံာ်ဒုးအိၣ်အါကံညါဘၣ်ဆၣ်သနာ်က့ ပမ့ၢ်တဲန့ၣ်မုၢ်ထူၣ်ဒီးမုၢ်ဃ့ၢ်တၢ်မၤန့ၣ်တဝံၤဘၣ်. အဃိသတးဒီး ပတၢ်ကီတၢ်ခဲ ပတၢ်လၢပတူၢ်တန့ၢ်ဆၢကတီၢ်န့ၣ် ပကဘၣ်ဃ့တၢ်လၢကစၢ်ယွၤလီၤ. အဃိသတးန့ၣ် လံာ်စီဆှံလၢအမ့ၢ်ဝဲဒၣ်ထါစံးထီၣ်ပတြၢၤ 118 ဆၢဖိ 8, 9 န့ၣ်န့ၣ် တၢ်ဃ့ၢ်ဆူယွၤန့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ယမိၢ်န့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒီးထီၣ်ဝံၤထီၣ်က့ၤတၢ်ဆါအံၤဘီ, ကသံၣ်သရၣ်နာ်က့ အတၢ်ကူစါလၢာ်အီၤလီၤ တဲဝဲဒၣ်ကူစါတဘၣ်လၢၤဘၣ် ဒီးမ့ၢ်စဲဃဲၤအီၤလီၤ. အဃိသတးန့ၣ် ပဘၣ်ဃ့ၢ်ဆူကစၢ်ယွၤအအိၣ်လီၤ. ကစၢ်ယွၤန့ၣ်မၤဘျါက့ၤအီၤ မၤကိးညၣ်က့ၤအီၤမ့ၢ်နီၤ, မ့ၢ်တဘျါကယၢၢ်ဘၣ်ဆၣ်သနာ်က့ဒီး ကိးညၣ်က့ၤဝဲ လဲၤက့ၤဘၣ်ဝဲ ဟးထီၣ်ဟးလီၤဘၣ်ဝဲကဲဒ်အဃိသတးဒီး စံးဘျုးက့ၤကစၢ်ယွၤဒိၣ်မးလီၤ. ဒီးလၢခံန့ၣ် လၢ စှၤနံၣ်အတီၢ်ပူၤန့ၣ်မ့ၢ်နီၤ, ယအဲၣ်ဒိးအုၣ်သးလၢတၢ်လဲၤခီဖျိလၢ တၢ်လိၣ်ဘၣ်ဒီးယၤမ့ၢ်နီၤ, မ့ၢ်ကစၢ်ယွၤမၤတၢ်လီၤလးလၢယဂီၢ်န့ၣ်လီၤ. အဃိသတးန့ၣ် ယအဲၣ်ဒိးဘှီထီၣ်က့ၤယဟံၣ်တဖျၢၣ်နီၤ, ယဟံၣ်တဖျၢၣ်န့ၣ် သးပှၢ်လံမ့ၢ်နီၤ, တၢ်လၢ စးထီၣ်လၢပထီၣ်ပှၢ်ဒီး တုၤလီၤလၢပဖိန့ၣ်ဒိၣ်ထီၣ်ဝဲလံသိးဒီး ပဟံၣ်လၢလီၤပှီၢ်လံအဃိသတးန့ၣ် ယသးအိၣ်လၢယကဘှီထီၣ်က့ၤဟံၣ်တဖျၢၣ်လီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲအိၣ်ကလုာ်ကလုာ်လီၤနီၤ, မုၢ်ဆါတနံၤ တၢ်ဃံတၢ်စ့ၤဂီၤလီၤဘီ တၢ်ဆူးတၢ်ဆါကဘျီ ထံတမုၢ်ကီၢ်တပၢ အဘျီန့ၣ်န့ၣ် ယစူးဃာ်ယဟံၣ်ထူၣ်ခါန့ၣ် အိၣ်ပသ့ဝဲဒၣ် 13 နံၣ်ညါနီၤ. 13 နံၣ်ဒီး ပှၤဘှီတၢ်တဂၤတဲဒၣ် နဟံၣ်ထူၣ်တခါဒီး နတၢ်နံၣ်အါပသံဘီဒၣ် နတၢ်အသိအချါအထံတၢ်မၤတအိၣ်လၢၤ နဘှီတၢ်မၤ နဘၣ်ပလီၢ်နသးမး, နဟံၣ်ထူၣ်တၢ်မၤကကၢ်တူာ်ဝံၤဘၣ်သးလီၤနီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တလိၣ်ဘၣ်နီၤ, ကစၢ်ယွၤဧၢ မၤစၢၤယၤနီၤ. ပအိၣ်လၢမူလၢဟီၣ်ခိၣ်ချၢခံ ပမ့ၢ်ပှၤဟီၣ်ခိၣ်ဖိလီၤနီၤ. ပတၢ်လိၣ်ဘၣ်လၢပကဘၣ် လၢဟီၣ်ခိၣ်ချၢခံဒ်ဟံၣ်ဘၣ်ကဘၣ်အိၣ်ဒံးအီၤမ့ၢ်တဖျၢၣ်နီၤ, ပအိၣ်ဒီးဖိဒီးလံၤဒီးပုၢ်ဒီဝဲၢ်, ဒီးအဃိသတးန့ၣ် ယဘါထုကဖၣ်ဒီး ပဘှီထီၣ်ဘၣ်တစဲးတစဲးတစဲး ဘှီထီၣ်တစဲး လဲၤသမါတဲဝဲဒၣ်လၢာ်ထဲအံၤ ဘၣ်ဆၣ်သနာ်က့ ပိာ်န့ၢ်အဝဲန့ၣ်လီၤ. တလၢာ်ထဲသိးအဝဲတဲဘၣ်မး ပိာ်န့ၢ်အဝဲန့ၣ်ဒီး ကမၤန့ၢ်ထီၣ်တဘျီဝံၤတဘျီ, လီၤ လီၢ်ဝံၤဒီးထီၣ်ကဒီးလီၤ. ဒီးလၢခံဒီးမၤတဘၣ်လၢၤဘၣ်. တၢ်ပှ့ၤတၢ်ကလံၤလၢဒိၣ်ထီၣ်ရုၢ်ရုၢ်လီၤ ဒီးပကဘၣ်ဘှီက့ၤအီၤန့ၣ် အဲၣ်ဒိးဘှီဝံၤအီၤလီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲအိၣ်ကလုာ်ကလုာ်ဒီး ဘှီဝံၤက့ၤတသ့လၢၤဘၣ်. လၢခံဒီး ယဖိအပၢ်န့ၣ် အဝဲ ခီဖျိလၢ ပုၢ်ဝဲၢ်တၢ်သူၣ်အိၣ်သးအိၣ်အဃိသတးဒီး ဟ့ၣ်လီၤအီၤတၢ်ဖိတၢ်လံၤ လၢမၤအီၣ်ဝဲလၢမ့ၢ်ဝဲဒၣ်ဆၣ်ဖိကီၢ်ဖိလီၤ. ဒီးလၢခံဒီးအဝဲမၤဝဲဒၣ် လၢအပူၤကွံာ်ခါဒုးမၤအီၣ်ဝဲအဆင်ပြေမး. ဘၣ်ဆၣ်သနာ်က့ဒီးလၢခံဒီး အဝဲ အညါဖိဝဲအိၣ်ထီၣ်တစဲးဒီး မၤတၢ်တကဲဒိၣ်ကဲထီၣ်လၢၤဘၣ်. ဒီးဖိလံၤလၢဖံသကိးမၤသကိးတၢ်နာ်က့ဒီး တၢ်သးတီလၢတအိၣ်ဘၣ်. ဒီးဘၣ်ဒိဘၣ်ထံးခဲအံၤခဲအံၤ, ဒီးမ့ၢ်တဘၣ်တူၢ်ဘၣ်ထံးဒီး အပှၤဖိသၣ်ဆၢန့ၣ် ဘၣ်ဒိဘၣ်ထံး ဘၣ်သံဘၣ်ပှၢ်, အဃိသတးန့ၣ် တၢ်ကီတၢ်ခဲဒိၣ်မးလီၤ. ယတဲအီၤလိာ် နမၤအီၣ်တၢ်မၤတခါဒီး ယဘၣ်ကၠိစါကနၤဒီး ယမၤတကဲလၢၤအီၤဘၣ်နီၤ. ဖိသၣ်ဒီးနဃုအီၤဝံၤ ဟံးတဝံၤဟါမၢ် ဟံးတဝံၤလဲၤတလါခံလါက့ၤဟါမၢ်လံ. အဃိသတးန့ၣ်န့ၣ် တၢ်ကီတၢ်ခဲအိၣ်ဒိၣ်မးနီၤ. ပှၤလၢမၤအီၣ်ညီနုၢ်တၢ်မၤဝဲဒုးသ့ၣ်ညါကစီဒီနီၤ. ဘၣ်ဆၣ်သနာ်က့ဒီး ယဃ့ဘါထုကဖၣ်လီၤ. မ့ၢ်ဘၣ်ကစၢ်ယွၤအသးဒီးကစၢ်ယွၤကသုးကျဲၤတၢ်တခါခါမးနီၤ. အဘျီဒီးအဝဲန့ၣ်န့ၣ် မၤတၢ်ဒီး ကိးမုၢ်နံၤန့ၣ်ဘၣ်ဒိလီၤ. အဂုာ်ဃံကၢ်တဘျီဘျီ, အခီၣ်ဒ့ အယိၤအဲၣ်တဘျီဘျီ, ဘီယတဲအီၤလိၣ်တ့ၢ်လၢ်လီၤ နသးသမူတဖျၢၣ်လီၤမးနီၤ, နသးတဖျၢၣ်လီၤ. ဒီးအဃိသတးန့ၣ် တဘၣ်မၤလၢၤတဂ့ၤ အိၣ်ကတီၤစးခီ, ဒီးအဖိလံၤန့ၣ်န့ၣ် ဘၣ်ဒိကိးမုၢ်နံၤလီၤ. ပဘၣ်ဒိ ပဘၣ်ကူစါအီၤလၢမ့ၢ် အဃံကၢ်ကွဲကၢ်မး ဘၣ်ဒိလၢ လီၤတဲာ်လၢကထီခိၣ်အမ့ၢ် ဘၣ်ဒိဘၣ်ထံးဒ်န့ၣ်သးမ့ၢ်မးနီၤ တၢ်ကိၢ်တၢ်ဂီၤန့ၣ်အိၣ်ဒၣ်ထီဘိလီၤ. အဃိသတးဒီးဘါထုကဖၣ်လီၤ. ဘၣ်ဆၣ်သနာ်က့ဒီး တၢ်စံးဆၢတဟဲဘၣ်. လၢခံဒီး ယသ့ၣ်ညါဘၣ်လၢကစၢ်ယွၤစံးဆၢတၢ်ထုကဖၣ်ဒီး ကစၢ်ယွၤအိးဟိထီၣ်ကျဲလၢပဒီပုၢ်ဝဲၢ်န့ၣ် အဝဲသးလီဝဲဒၣ်တၢ်ဖိတၢ်လံၤဒီး သံကွၢ်ဝဲဒၣ်ဒီး ဖဲန့ၣ်ဒီး ပဟ့ၣ်လီၤကွံာ်အီၤလီၤ. ဒီးဖဲန့ၣ်ဒီး န့ၣ် ပဘှီဝံၤက့ၤပဟံၣ် ဒီးဒ်ကစၢ်ယွၤ ကတဲာ်ကတီၤတၢ်လၢယဂီၢ်လၢယတၢ်ထုကဖၣ်အဃိသတးဒီး ပမၤဝံၤဘၣ်က့ၤပဟံၣ် ဒီးပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ့တမ့ၢ်ဘၣ်ဒီးဘှီတဘျီဒီး ကမၤထီၣ်တဘျီ, ဘှီဒီးသီပတၢၢ်တပတီၢ်ဒီးကမၤထီၣ်တဘျီ, တကတၢၢ်လၢၤနီတဘျီလၢၤဘၣ်နီၤ. မ့ၢ်ယတၢ်အုၣ်အသးအမ့ၢ်အတီလီၤမ့ၢ်နီၤ. တၢ်လၢတၢ်ဒံးတၢ်ကမၣ်ဒုး ယဆိကမိၣ်လၢတပူၤဒီးပှၤအါဂၤစ့ၢ်ကီးဘၣ်နီၤ. အဃိသတးန့ၣ်န့ၣ် ခဲအံၤဒုး ကစၢ်ယွၤသုးကျဲၤတၢ်လၢယဂီၢ်အဃိသတးဒီး တၢ်သ့ၣ်တဖၣ်န့ၣ်န့ၣ် ပူၤကွံာ်ဝဲဒၣ်လံနီၤ. ဒီးဟံၣ်တဖျၢၣ်အံၤ ယဖိဒိၣ်တဂၤတဲဟဲ နဘှီပသ့ၣ်နဟံၣ်ဖးဒိၣ်, နအိၣ်ထဲသးပှၢ်ဟဲက့ၤ နဖိန့ၣ်လံဟးဒၣ်ဂ့ၤနၤအီၤ, ပတအိၣ်ထဲပသးပှၢ်ဘၣ်နီၤ. ပဖိပလံၤသ့ၣ်တဖၣ်အိၣ်စ့ၢ်ကီးဝဲ, ပပုၢ်ပဝဲၢ်သ့ၣ်တဖၣ်အိၣ်စ့ၢ်ကီးဝဲ, ပတမှံၤတပျီၤသ့ၣ်တဖၣ်အိၣ်စ့ၢ်ကီးဝဲနီၤ. ဒီးကစၢ်ယွၤသုးကျဲၤတၢ်လၢယဂီၢ်ဒီး ယစံးဘျုးအီၤဒိၣ်မးန့ၣ်လီၤ. ဒီးတၢ်အကတၢၢ်တခါလၢယကအုၣ်အသးန့ၣ် တယံာ်ဒံးဘၣ်နီၤ, အပူၤကွံာ်တလါခံလါအဖိဒံးလီၤ. ဘၣ်ဆၣ်သနာ်က့ ယတၢ်လိၣ်ဘၣ်တခါအံၤန့ၣ် ယံာ်လံဘၣ်နီၤ, ယံာ်ဒိၣ်န့ၢ်ဒံးလၢယဟံၣ်တဖျၢၣ်ဒံး. ဘၣ်မနုၤလဲၣ်ဆိုတော့ ပအိၣ်တၢ်လီၢ်ဝဲန့ၣ်န့ၣ် ထံဆါဒိၣ်မးနီၤ, ထံဆါဒိၣ်မးအဃိသတးန့ၣ် ပကခူၣ်ထံဧါလၢတညီဘၣ်, ဒီးပခူၣ်လၢတန့ၢ်အီၤဘၣ်, ဒီးပခူၣ်တပူၤဝံၤတပူၤ တပူၤဝံၤတပူၤဒီး တိၢ်ဒီးလၢဂီၤခီလီလီၤနီၤနီၤ, ဒီးတန့ၢ်နီတပူၤဘၣ် ယခူၣ်န့ၣ်အိၣ်ယဲၢ်ပူၤဃုပူၤညါ, ဒီးကၠိစါမၤအီၤလီၤ, ဒီးပမၤတန့ၢ်ဘၣ်, ဒီးလၢခံဒီး ပအိၣ်လၢ အန့ၣ် အတံၤသးဝးပၢ်အကရၢၢ်ပူၤမ့ၢ်နီၤ, ပှၤအဂၤဒုးသ့ၣ်ညါ, တၢ်လီၢ်ဝဲန့ၣ် ပခူၣ်ထံတန့ၢ်ဘၣ်, ဒီးထံပူၤအိၣ်ဒီးခံပူၤ အဘီတပူၤဒီးအဝါတပူၤ, ဒီးပမ့ၢ်ပှ့ၤကရၢၢ်တဘ့ၣ် ဒီးပဘၣ် တြီကြၢးအသးလၢထံပူၤလီၤ. ပမ့ၢ်ပှ့ၤကရၢၢ်အသီတက့ၢ်ဒီး ပဘၣ်တြီကြၢးပသးလၢထံပူၤလီၤနီၤ. ဒီးလၢခံတဘျီဒီး ယမံၤန့ၣ်ဃုထီသးလီၤလၢယကဲလူၤစိလူၤမဲာ်လၢတၢ်လီၢ်ဝဲန့ၣ်နီၤ. ဒီးလူၤစိလူၤမဲာ်နာ်က့မၤတဘၣ်လၢၤဘၣ်နီၤ. ပဒီးတၢ်ပှၤလိၣ်ဘၣ်ထံန့ၣ် နၤအီၤလိၣ်ဘၣ်ထံ ယၤလိၣ်ဘၣ်ထံ, ဒီးပဒီပုၢ်ဝဲၢ်လၢလီၢ်ကိးတယၢ်တဆၢနာ်က့န့ၣ် တၢ်ထံတအိၣ်အီၤစ့ၢ်ဘၣ်န့ၣ်, ဒီးပအိၣ်တၢ်လီၢ်ဘၢၣ်ကဝီၤဝဲန့ၣ် ထံပူၤအိၣ်တပူၤလီၤ. ဒီးအဘီတပူၤအီၤဒုး မ့ၢ်တဲတၢ်ကတိၤလၢာ်ဒုး ပှၤတသးလီကဲထီၣ်ဘၣ်မ့ၢ်နီၤ. ဘၣ်ဆၣ်နာ်က့ဒီး ခီဖျိလၢကစၢ်ယွၤအဘျုးဖှိၣ် ယဲယသူသ့, ယမၤန့ၢ်စ့ကးဖိဒီး ယတီၣ်ထီၣ်ဒီး ယသူလ လၢ ပလုၢ်ထံလုၢ်နိ ပဆူၣ်တၢ်လဲၤတၢ်လဲၤ တၢ်သ့အီၤသ့အီမ့ၢ်နီၤ ပမၤသ့ ဒီးကစၢ်ယွၤဘျုးဖှိၣ်အီၤလီၤ. မ့မ့ၢ်လၢအဝါတပူၤအီၤန့ၣ် ပှၤအါဂၤလိၣ်ဘၣ်အါနီၤ, ဒီးပှၤဒၢးလီၤ မုၢ်ဆါဆါမုၢ်နၤနၤ မုၢ်ဆါဆါမုၢ်နၤနၤ ဘျီဒီး ဒီးတၢ်တနံၤညါအံၤ တၢ်ကိၢ်ဒိၣ်ဘၣ်ဒီးထံလီၤသံးအီၤလီၤ, ထံလီၤသံးဘၣ်ဒီး တဲတန့ၢ်လၢၤဘၣ်, ဘျီန့ၣ်န့ၣ် လူၤသိလူၤမၢဘၣ်လဲၤဂၤဒီးလီၤ, လဲၤဃါပသ့တၢ်လၢထံပူၤန့ၣ်, လဲၤဃါပသ့တၢ်ထံပူၤဘၣ်ဒီး ပယီၤမုၣ်ဖိဆှၢကွၢ်တဘျီတဘျီ ဘၣ်လၢဆ့ကၤကပၤနာ်က့ အဝဲလဲၤဒၢး ဆ့ကၤကပၤလၢဟံၣ်ကပၤဖဲန့ၣ် အဝဲလဲၤဒၢးထံဖဲန့ၣ်လီၤ. တၢ်သးလဲၤဒၢးထံတဘူၣ်လၢၤဘၣ်ဒီး သးမ့ၢ်လဲၤဒၢးထံန့ၣ် ပှၤဟဲဃါတၢ် ဒီးမ့ၢ်လဲၤဃါတၢ်ဒီး ဒီးလၢခံဘၣ်ဒီး ယဖိတဲယၤ, မိၢ်ဧၢ တဘၣ်လဲၤဃါလၢၤဝဲဒၣ်တဂ့ၤ နလဲၤဃါတၢ်ခဲအံၤခဲအံၤ နမဲာ်န့ၣ်လီၤဂာ်လၢ လူၤစိကဲဆီၣ်ဒီး တဲဝဲဒၣ်, ဒီးကလီၤဂာ်စဲကဲ ယကဟဲက့ၤကွၢ်လီၤ မဲာ်ထံကလၤပူၤတၢ် ယမဲာ်လါအူကလၤ မဲာ်ဖးလဲၢ်လဲၢ်ဒီး မ့ၢ်စဲကဲနီၤ, ဒီးတၢ်ခါဒုး မ့ၢ်ဆိကမိၣ်တမံၤဒုဒီး ပဆိကမိၣ်လီၤတၢ်ထဲပဂီၢ် ဘၣ်ဆၣ်သနာ်က့ ပှၤအါဂၤဒီးလိၣ်ဘၣ်ထံကီးလီၤနီၤ, ဒီးမ့ၢ်တၢ်ထံန့ၣ် မ့ၢ်တၢ်လၢအရ့ဒိၣ်တခါလီၤနီၤ, အဘျီယမၤတဘၣ်ဘၣ်ဒီး ဘၣ်ဆၣ်သနာ်က့ ယတၢ်ထုကဖၣ်တခါအံၤဒုး ယထုကဖၣ်ဖးယံာ်လံမ့ၢ်နီၤ, ကစၢ်ယွၤတစံးဆၢယတၢ်ထုကဖၣ်ဒံးဘၣ်, ယလိၣ်ဘၣ်ထံလီၤ ကဘၣ်မၤဒ်လဲၣ် လၢ COVID အခါန့ၣ်န့ၣ် သီသီအဝဲခူၣ်ထံ ခဲန့ၣ်ခါအဝဲခူၣ်ဝဲလၢစဲးဒီး ပတဲတၢ်ကတိၤလၢပဆဲးစးတအိၣ်ဘၣ်, အဃိသတးဒီး အဝဲ ခူၣ်ဝဲဒၣ်န့ၣ် တပ့ၤမး တကလးယဲၢ်မၢလီၤမ့ၢ်နီၤ, ဒီးအဝဲခူၣ်ဘၣ်ဝဲဒၣ် တလါဘျဲၣ်ညါနီၤ, ဒီးအဝဲခူၣ်ဝဲဒၣ်လီၤဝဲဒၣ်ပ့ၤန့ၣ် 280 မးအတၢ်တုၤလၢထံနီၤ ဒီးခဲန့ၣ်အခါန့ၣ် ပမ့ၢ်တဲတၢ်ကတိၤလၢာ်လၢပတသ့ၣ်ညါကီဘၣ်, ပဆဲးစးလၢတအိၣ်အီၤဘၣ်, ဒီးပမ့ၢ်သ့ၣ်ညါဒၣ်ကယဲၢ် ပတိၢ်လၢပကခူၣ်ထံန့ၣ် တပ့ၤန့ၣ် တကလးယဲၢ်ကထိဒီး ပကဘၣ်ဒုးအီၣ်ဒုးအီဒီးပှၤတၢ် ဒီးပကဘၣ် ဟ့ၣ်ဒီးတၢ်ခူၣ်ထံအပှ့ၤန့ၣ်န့ၣ် ပတိၢ်တအိၣ်ဘၣ်နီၤ, ခဲန့ၣ်အဆၢကတီၢ်န့ၣ် ဒီးတၢ်ဆူးတၢ်ဆါအဆၢကတီၢ်အီၤလီၤန့ၣ် ပှၤတအဲၣ်ဒိးမၤအီၤလၢၤဘၣ်မ့ၢ်နီၤ, အဃိသတးဒီး လၢခံဒီး ယစိာ်စါက့ၤကယီကယီ တနံၤညါအံၤယပူၤလီၤမ့ၢ်နီၤ, လၢ ပဒီပုၢ်ဝဲၢ်လၢအဝဲ ဒၣ်ခွဲယိာ်မ့ၢ်နီၤ လၢမ့ၣ်အူ ပမ့ၢ်လဲၤခူၣ်လီၤတၢ် တၢ်သးခိၣ်ကပၤမ့ၣ်အူယိာ်တခါန့ၣ်မ့ၢ်နီၤ, ပယီၤဖိပှၢ်တဂၤန့ၣ် မ့ၢ်အိၣ်ဟဲ ယလဲၤဃ့အီၤထံဘျီဝဲတဲတန့ၢ်ဘၣ်, အစိယၤဆံးဆံးမး ပ့လိယၤမးတဲဝဲဒၣ်, အံၤဒီးမ့ၢ်ဒ်မ့ၢ်တၢ်ဃီ, ဘၣ်ဆၣ်သနာ်က့ဒီး ယတဲအီၤမ့ၢ်ဒ်န့ၣ်န့ၣ် ယအဲၣ်ဒိးခူၣ်ဂီၤထံပူၤတပူၤမ့ၢ် နစ့စါဝဲမးန့ၣ် တဲ ဘၣ်ကညီဧါ တဲဝဲဒၣ်, ပှၤခူၣ်ထံပူၤဒုးအိၣ်အါကံ ဘၣ်ဆၣ်သနာ်က့ အဝဲသ့ၣ်ဆၢ ခူၣ်န့ၢ်နၤကလီကလးလီၤတဝးဖိဒီးဃ့ၢ်ဟးထီၣ်ဝံၤန့ၢ်နၤလီၤ, တဲဝဲဒၣ်လၢထံန့ၢ်လံ နထံအီၤန့ၣ်တလၢဘၣ်ဆၣ်သနာ်က့ဃးထီၣ် လၢပဟံၣ်အဖီခိၣ် ပဟံၣ်အမဲာ်ကွၢ်ထီၣ်ဖဲန့ၣ်န့ၣ် သီသီကၠိအိၣ်မ့ၢ်နီၤ, အဝဲခူၣ်ဝဲဒၣ်တဘျုးပူၤလီၤ, အတၢ်တန့ၢ်အီၤက့ၤဘၣ်, ဒီးအဝဲလၢခံဒီးအဝဲထံၣ်န့ၢ်ဝဲဒၣ်လၢ ပဒီပုၢ်ဝဲၢ်တဖှဲးအံၤမ့ၢ်နီၤ ပှၤကိးလၢမံနဂါ ပှၤခူၣ်ထံပူၤအဖှဲး မံနဂါအဖှဲးန့ၣ်ဘၣ်ဒီး အတၢ်ဟဲခူၣ်န့ၢ်အီၤဘၣ်ဒီး အတၢ်လီၤဝဲဒၣ် 280 ဒီးအဝဲန့ၢ်ဘၣ်ဝဲထံဂ့ၤဂ့ၤဘၣ်ဘၣ်လီၤ. အဘျီ ယတဲအီၤမ့ၢ်တၢ်န့ၣ် နတၢ်လဲၤဆီၣ်ကွၢ်န့ၢ်ယၤ တဲဝဲဒၣ် နမ့ၢ်တၢ်လဲၤဃ့တၢ်လၢသီသီန့ၣ် နဘၣ်ဆီၣ်အီၤမ့ၢ်နီၤ. ယတဲဝံသးစူၤ နတၢ်လဲၤဆီၣ်ကွၢ်န့ၢ်ယၤ မ့ၢ်ပှၤခူၣ်ထံဆၢန့ၣ်အိၣ်ဂီၢ်ဖဲလဲၣ်. အဘျီန့ၣ်န့ၣ် တပ့ၤန့ၣ်ဆံးအါလဲၣ် မ့ၢ်အကဟဲဂီၢ်ဧါတဟဲဂီၢ်ဧါ. ဘၣ်ဝဲတဲ အိၣ်တနွံဘၣ်ဝဲဟဲဖျိးဒီးဝဲတဲ တၢ်လဲၤဆီၣ်ကွၢ်န့ၢ်နၤလံဒီး ဘၣ်ဆၣ်သနာ်က့န့ၣ် ပှၤခူၣ်ထံပူၤရၢန့ၣ်န့ၣ် အဖိစီၤသီတဲဝဲဒၣ် တဟဲဘၣ်ဒီး လဲၤခူၣ်ထံလၢအဂၤအဃိသတး ဟဲတသ့ဘၣ်န့ၣ်. အဘျီ ဘၣ်မၤဒ်လဲၣ်နီၤ ဘျီပှၤခူၣ်ထံပူၤအဂၤတအိၣ်ဒီးတဖှဲးဂီၤလီၤ. ဝဲတဲမ့ၢ်တၢ်န့ၣ် လဲၤစိာ်စါဂၤဒီးလၢအဂၤတဖှဲး, လဲၤစိာ်စါလၢအဂၤတဖှဲးဘၣ်ဒီးအဝဲ တဲဝဲဒၣ် တၢ်ကဟဲခူၣ်န့ၢ်ယၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်ဆၢခူၣ်ထံပူၤန့ၣ် ဘၣ်ယိၣ်လၢကခူၣ်တပှ့ၤတဝးဒီးကဟး ကမၤန့ၢ်စ့ဒီးဝံၤဒီးကဟးလီၤမ့ၢ်နီၤ, တၢ်ဘၣ်ယိၣ်အိၣ်ဒ်န့ၣ်ဒီးအဃိသတး ဘၣ်ဆၣ်သနာ်က့ဒီး ယဃ့ဘါထုကဖၣ်လီၤ. ကစၢ်ယွၤမ့ၢ်ဘၣ်နသးဒီး ကစၢ်ကအိးဟိထီၣ်န့ၢ်ယၤကျဲတမံၤမံၤမ့ၢ်နီၤ, ဒ်သိးဒီးယကခူၣ်ဘၣ်ဂီၤထံပူၤတပူၤမ့ၢ်နီၤ, ဒီးထံပူၤတပူၤအံၤန့ၣ် ပမ့ၢ်ခူၣ်အီၤန့ၣ် ကလၢာ်တိၢ်အါကံညါနီၤ, ဒီး ယဃၣ်ယခိၣ်ယဃီယဃီ ယဘၣ်မၤဒ်လဲၣ်နီၤ လၢအပူၤကွံာ် ယဖိပာ်မၤအီၣ်တၢ်အစပံးခါန့ၣ် ယလဲၤပှ့ၤဃာ်တၢ်လီၢ်လၢသဝီအိၣ်တခါ လၢပနွဲၣ်ကိအလၢ်ခီလၢဘၣ်ခီန့ၣ်, ဒီးတဲတဲဆဲးဆဲး ပှၤတဂၤ အဖိလဲၤလၢနဲၣ်ငါကၠါဘီဝဲ အိၣ်ဝဲဒၣ်အကရၢၢ်အံၤဒီး အဝဲသးလီဝဲဒၣ်ဟီၣ်ခိၣ်တခါန့ၣ်ဘျီတဲ ဒိၣ်မူဒီး နသးဆါန့ၢ်ယၤနဟီၣ်ခိၣ်တခါန့ၣ်ဧါ, နမ့ၢ်ဆါန့ၣ် တဘၣ်ဆါန့ၢ်ပှၤဂၤတဂ့ၤဒီး, ဆါန့ၢ်သးစၢ်ခီသးအီၤဒီး တဲဝဲဒၣ်, သးကဟံးဒီး ဘၣ်မနုၤလဲၣ်ဆိုတော့ တၢ်ဖိခွါန့ၣ်န့ၣ် တဲဝဲမိၢ်ဒီး တၢ်လိၣ်ဘၣ်ဟီၣ်ခိၣ်အဃိသတးန့ၣ် တၢ်ဆိၣ်ဂ့ၤလီၤနီၤ ကစၢ်ယွၤအိၣ်ဃိဒီးကျဲလံ. ဘၣ်ဆၣ်သနာ်က့ဒီး ထံတခါအံၤန့ၣ် ပကဘၣ်ခူၣ်ဒ်လဲၣ်ဒုး တန့ၢ်ဒံးဘၣ်နီၤ. လၢခံအိၣ်ဂၤဒီးတနွံဘျဲၣ်ဘျဲၣ်ခံနွံဘီဒုး ဒီပုၢ်ဝဲၢ်ပယီၤဖိတဂၤန့ၣ်ဟဲဂၤဒီးလီၤ. တဲဒၣ် အ့ဒီး အနီၢ်အံၤဒီး အန့ၣ်ဖုစီၤသီတဲဝဲဒၣ်ဒီး သးကိးန့ၢ်နၤပှၤခူၣ်ထံန့ၢ်လံမ့ၢ်နီၤ အဝဲဒုး စိတ်ချ လီၤမ့ၢ်နီၤ. အဝဲခူၣ်န့ၢ်နၤတန့ၢ်န့ၣ် ခူၣ်န့ၢ်နၤတၢ်န့ၢ်လီၤမ့ၢ်နီၤ. လၢာ်မးထဲလဲၣ်မးမးလၢဟီၣ်ခိၣ်ချၢဃံ လၢာ်မးထဲလဲၣ်မးမးနာ်က့ အဝဲခူၣ်ဝဲန့ၣ်နီၤ. အစဲးန့ၣ်မ့ၢ်ဝဲဒၣ်အခူၣ်ဝဲ ပှၤခူၣ်ဝဲဒၣ်ယ့ၣ်နၤသ့ၣ်အစဲးမ့ၢ်နီၤ. မ့မ့ၢ်ဒ်န့ၣ်ဒုး တၢ်ဘျုးတၢ်ဖှိၣ်လီၤ ကစၢ်ယွၤ, နကတဲာ်ကတီၤတၢ်လၢယဂီၢ်လီၤမ့ၢ်နီၤ. မ့တမ့ၢ်ဒီးတၢ်ကီတၢ်ခဲဃီလီၤလၢထံတခါဒီး ပဘၣ်ဒူပဘၣ်ဃါတၢ် ပဘၣ်အ့ၣ်လိာ်ပသးဒီးပဒီပုၢ်ဝဲၢ်သ့ၣ်တဖၣ်ဒီး ဒီးတဘျီတခီၣ်ဒီး နထံၣ်လိာ်က့ၤနသးလၢကယံာ်မၤစ့ဧါ မ့ၢ်နထံၣ်လိာ်နသးလၢကျဲပူၤဒီး ပကွၢ်လိာ်ဃီပမဲာ်တမုာ်လၢၤဘၣ်နီၤ. အဘျီဒီး အိၣ်တနွံဘီဒီး အဝဲဟဲဖျိးဒီးတဲ အမါဒီး နသးခူၣ်ထံပူၤန့ၣ် နသးခူၣ်လၢပျဲ ဘီယပျးလၢဟံၣ်လီၢ်ခံဘီတဲ တၢ်စဲးဟဲဝးန့ၣ်တညီဘၣ်. အဘျီလဲၤကွၢ်လၢဟံၣ်မဲာ်ညါတပၤ တဲဝဲအဆင်ပြေမး, တဲဝဲနဘၣ်စးသးကွၢ်ဒ် တဲဝဲတလိၣ်စးသးဘၣ်. နအိၣ်ဟီၣ်ခိၣ်အဖီလာ်န့ၣ် လၢာ်အိၣ်ဖျဲၣ်ဖျဲၣ်န့ၣ် နစးသးကွၢ်နာ်က့န့ၣ်န့ၣ် နတဲလီၤတံၢ်တသ့ဘၣ်မ့ၢ်နီၤ နခးမါတသ့ဘၣ်ဒီး ခူၣ်စ့ၢ်ကီးဒီး ဘယ်နေရာမှာပဲတူတူဒီး တဲဝဲဒၣ် တၢ်စဲးန့ၣ် တၢ်ကခူၣ်နၤတၢ်န့ၣ်လီၤ. မုၢ်ဆ့ၣ်ထီၣ်တသီခံသီဝဲန့ၣ်န့ၣ် အဝဲဟဲဆှၢစဲးလီၤမ့ၢ်နီၤ. တၢ်ဘျုးတၢ်ဖှိၣ်လီၤဒီး အစဲးတခါဒုဒီး ပတထံၣ်ဘူးအီၤနီတဘျီဘၣ်န့ၣ် တၢ်ပှၤခူၣ်ယ့ၣ်နၤအစဲးဆူၣ်ဒီး မ့ၢ်ဝဲဒၣ်ကိးမုၢ်နံၤသ့ၣ်တၢ်မၤနီၤ. ဒီးအဝဲခူၣ်န့ၢ်ယၤ ဒီးအဝဲတဲဝဲဒၣ်လၢ နမ့ၢ်ဟ့ၣ်သး ပှၤတီၣ်ထီၣ်ခွံၣ်နၢ်အခွဲးမး သးကခူၣ်ဂၤဒီး တၢ်အံၤတၢ်ကီလံနီၤ. ပဝဲပမ့ၢ်ပှၤလၢစူၢ်က့ၤနာ်က့ၤနၤ ပမ့ၢ်ပှၤလၢပှၤခရံာ်ဖိနီၤ ပဘၣ်ဟ့ၣ်ဂၤဒီးတၢ်ခွဲးတၢ်ယာ်လၢအကတီၣ်ထီၣ်ဂၤဒီးခွံၣ်နၢ်တခါ မ့မ့ၢ်ဘၣ်မၤဒ်လဲၣ်နီၤ. ဘီ ယမၤတဘၣ်ဘၣ်, ဘီဒီး ပသံကွၢ်လၢယသရၣ်ဒိၣ် လၢလၢအဝဲဒၣ်အံၤမး ဒီးပမၤတသ့ဘၣ်, ဒီးပကစၢ်ယွၤ သု န့ၣ် အဝဲအကစၢ်ယွၤ သုတဒိၣ်န့ၢ်ပကစၢ်ယွၤတဂ့ၤလီၤဘီနီၤ. မ့မ့ၢ်ဒ်န့ၣ်ဒီးဝံၤလီၤဘီ, ဒီးအဝဲလဲၤပှ့ၤဝဲဒၣ်အဃီမူဃီသး က့ၤတီၣ်ထီၣ်အခွံၣ်နၢ် ဒွဲၣ်ဝဲတၢ်ဒၢမူဘိတၢ်ဘိ ဒီးပခူၣ်လီၤ, ခူၣ်တသီခံသီသၢသီ တနွံခံနွံ ခံနွံ ခံနွံဘျဲၣ်ဘျဲၣ် ထံတတိနီတဘျီဘၣ်. တၢ်ကီလံ လီၤလံပ့ၤ 100 ဘျဲၣ်လံနီၤ. ဒီးပှၤခူၣ်တၢ်ရၢနာ်က့န့ၣ် အသးတမုာ်အီၤဘၣ်, ဘၣ်ဆၣ်နာ်က့ အဝဲတတဲအတဲအသးမ့ၢ်တဲဟ့ၣ်ကစၢ်ဒုဒီး ဟ့ၣ်ကစၢ်အသးကဟးဂီၤလီၤမ့ၢ်နီၤ, ကဘၣ်ယိၣ်လၢတိၢ်ကလၢာ်ဂီၤခီလီ, ဒီးလၢာ်ဒုလၢာ်တၢ်ဟီတၢ် ထံမ့ၢ်တန့ၢ်ဒုတိၢ်လၢာ်ဂီၤခီလီတၢ်ဟီနီၤ. ဒီးမၤတဘၣ်ဘၣ် ကစၢ်ယွၤဧၢ, ဃ့ဘါထုကဖၣ်လီၤ, မၤစၢၤလီၤနီၤ. ပန့ၣ် ဟီၣ်ခိၣ်မ့ၢ်နတ့လီၤအီၤလီၤမ့ၢ်နီၤ, နစုတၢ်ဘၣ်တ့လီၤ, နတ့လီၤဟီၣ်ခိၣ်ချၢလီၤ, ဟီၣ်ခိၣ်အဖီလာ်န့ၣ်အိၣ်ဒၣ်လၢာ်ဒီးထံဒီးမဲာ်သ့ၣ်ဆဲလီၤနီၤ, လီၣ်ဖျါဒီးနစိနကမီၤနီၤ. အဘျီဒီး ပှၤခူၣ်တၢ်ဆၢနာ်က့အသးဟးဂီၤ အလၢခံဘီ အဝဲခူၣ်ဝဲဒၣ်ယတၢ်န့ၣ် ပထမစစချင်းန့ၣ် ခူၣ်ဝဲဒၣ်န့ၣ် လီၤဝဲဒၣ် 15 ပ့ၤဒီး 12 ပ့ၤဒီးတုၤလၢလၢာ်လီၤ. ဟ့ၣ်တဲဝဲဒၣ် တၢ်ဟီၣ်ခိၣ်ပှၤခူၣ် အိၣ်လၢ 70 80 မးတုၤလၢလၢာ် နတၢ်ဂၤဒၣ် 12 ပ့ၤလီၤ လဲၤတုၤလီၤလၢလၢာ် နသးကမၤလဲၣ်တဲ အီၣ်ဘၣ်ဘျးလဲၣ်တဲဝဲ ဘျီအသးဒံဝံၤဒံဝီၤဘီက့ၤစဘၣ်န့ၣ် က့ၤဘျီဒု တၢ်ပအၢၣ်လီၤ ယဃ့ဆိတၢ် ယတဲအီၤ ယဃ့ဆိတၢ်လၢကစၢ်ယွၤလံ, တဘၣ်ကိၢ်တဂ့ၤ ခူၣ်စ့ၢ်ကီးလီၤ. အဓိကလီၤ နတၢ်အမဲာ်မ့ၢ်မးန့ၣ်န့ၣ်ဝံၤလီၤ ယတဲအီၤ, တိၢ်လၢာ်ဆံးအါဆံးအါနာ်က့န့ၣ်န့ၣ် ခူၣ်စ့ၢ်ကီး တမ့ၢ်လၢယကွၢ်ဘၣ်နီၤ. ဘၣ်ဆၣ်သနာ်က့ တၢ်လၢာ်ဘူၣ်လၢာ်စ့ၤန့ၣ် တဘၣ်ကိၢ်တဂ့ၤနီၤ. တၢ်ဘၣ်မနုၤလဲၣ်ဆိုဒီး ကစၢ်ယွၤသုးကျဲၤဆိတၢ်လၢယဂီၢ်ဝံၤလံ, ယကဘၣ်ဆါဝံၤယကရၢၢ်တဘ့ၣ်န့ၣ်တ့ၢ်ကၢ်လံ, တူၢ်ကန့ၢ်ဖဲန့ၣ်လံဆိုဒီး လီၤတံၢ်လံ. အဃိသတးန့ၣ်န့ၣ် ခူၣ်စ့ၢ်ကီးယတဲအီၤ, နခူၣ်ပ့ၤ 200 ဂ့ၤ 300 ဂ့ၤ နစဲးတဖျၢၣ် မ့ၢ်တနၢၤဟဲဝံဂၤဒီး နစဲးလၢအဒိၣ်တဖျၢၣ်န့ၣ်, အဒိၣ်တဖျၢၣ်န့ၣ် တဲဝဲခူၣ်ဝဲန့ၣ်တုၤလၢအပ့ၤ 600 ထံး, ပ့ၤ 600 ဂ့ၤဂ့ၤတဲအီၤ, နတၢ်မ့ၢ်တန့ၢ်န့ၣ်န့ၣ် အအံၤတဖျၢၣ်န့ၣ် ပ့ၤ 200 မ့ၢ်တန့ၢ်န့ၣ် က့ၤတီကးစ့ၢ်ကီး နစဲးလၢအပ့ၤ 600 တဖျၢၣ်န့ၣ်မ့ၢ်နီၤ. အတဲအ့ၣ်ဒီး အသရၣ်တဂၤန့ၣ် အသးဂ့ၤအီၤလီၤ. ဒီးအဝဲ မ့ၢ်တဲလၢတၢ်ကတိၤလဲၣ်န့ၣ်န့ၣ် အဝဲ ဟဲခူၣ်ကဒါက့ၤဒီးဝဲလီၤ. ခူၣ်ကဒါက့ၤဝဲနာ်က့ အသးဒံဝံၤဒံဝီၤ, ယဲဒုးယသးတဒံဝံၤဒံဝီၤ ယတဲခူၣ်စ့ၢ်ကီးတၢ် နတဲနၤမၤခး ဟီၣ်လၢာ်မးထဲလဲၣ် မၤမးနာ်က့ နခူၣ်န့ၢ်လီၤ သုဒီး ယနာ်လီၤ ယတဲအီၤ, ယကဘါထုကဖၣ်ဝံၤလံ. ဒီးခူၣ်ဝဲဒၣ်လီၤ. မ့ၢ်ခူၣ်န့ၣ် မ့ၢ်ထုးထီၣ်ပာ်ဒီး ယလဲၤကွၢ် ယဘါထုကဖၣ်, မ့ၢ်ပာ်လီၤက့ၤပာ်ဒီး ယဘါထုကဖၣ်လီၤ. တၢ်ဘၣ်မၤဝဲကီကီခဲခဲအီၤလီၤမး ယကွၢ်န့ၣ်, ဘၣ်ဆၣ်နာ်က့ ပှၤကညီတၢ်ထံၣ်ဒုး ကကွၢ်ကထံၣ်ဝဲလၢအဘီၣ်တလီၢ်မးနီၤ. တၢ်ဝဲန့ၣ်န့ၣ် နထုးထီၣ်ပာ်ဒီး နပာ်မ့ၢ်လီၤတဲာ်က့ၤန့ၣ် တၢ်ကီလီၤ. နပာ်လီၤပာ်ဒီး နပာ်မ့ၢ်တိလၢ မ့ၢ်ကလး လၢာ်မ့ၢ်ကလးလၢတၢ်ဖီလာ်န့ၣ် အတၢ်နာ်အီၤလီၤ. ကဘၣ်စးထီၣ်ဂံၢ်ဂၤဒီးဝဲလၢခီၣ်ထံးလီၤ. လၢာ်တဖျၢၣ်န့ၣ် မ့ၢ်လီၤဘှံးမးဒီး အပာ်တခါန့ၣ် လီၤနုာ်လၢတၢ်ကိးညါပူၤန့ၣ်လီၤနီၤ. အတၢ်အံၤတၢ်ကီဒိၣ်မးနီၤ. ဘၣ်ဆၣ်နာ်က့ ဖဲထုးထီၣ်ပာ်ဂ့ၤဂ့ၤ ဖဲပာ်လီၤပာ်ဂ့ၤဂ့ၤ ယလဲၤဒီးယဘါထုကဖၣ်လီၤနီၤ. ဘၣ်ဆၣ်သနာ်က့ဒီး ယသ့ၣ်ညါလၢ တၢ်ကီတၢ်ခဲအိၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့နီၤ ကစၢ်ယွၤသုးကျဲၤတၢ်အဂ့ၤကတၢၢ်, အဝဲန့ၣ်ထုးထီၣ်ပာ်အလၢာ်မ့ၢ်ကတံာ်ဒီးဆိၣ်တၢ်လီၤ. ပယီၤဖိတဂၤန့ၣ် မ့ၢ်ပာ်လီၤပာ်ဒီး အလၢာ်မ့ၢ်ကတံာ်ဒီးဆိၣ်တၢ်လီၤ. နဆိၣ်တၢ် ဆိၣ်ခီ ယဲဒုးယဘါထုကဖၣ်လၢနဂီၢ်လီၤမးနီၤ. ဒီးမၤဝဲဒၣ်တဆီတဆီတဆီ လီၤတုၤလၢ 160 နာ်က့ထံတအိၣ်ဘၣ်. တၢ်ကီလံ မၤတဘၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤစိမိၤအဃိသတးဒီး လီၤတုၤလၢ 165 ဖဲန့ၣ်န့ၣ် အတၢ်ယူပသံအကးတဖျၢၣ်လၢအလီၤဂာ်ထံန့ၣ် အတၢ်ဘူးလီၤသံအီၤ. ဟဲ တဲဝဲဒၣ် ထံတုၤလံ တဲဝဲဒၣ်, နထံကျိၤန့ၣ် ဖးဒိၣ်ကံညါ တဲဝဲ. အဃိသတးန့ၣ် ထံတနၢၤလၢၤဘၣ်, နမ့ၣ်အူလၢတဟဲ နကထုးထီၣ်ထံ, ဒီးယလဲၤဟံးထံလၢ transfer အဝဲဟ့ၣ်ဝဲသရၣ်မုၣ်ထံမး, ဒီးထံတဟဲအဂီၢ်ဘၣ်, ဒီးလၢထံပူၤအဘီတဖျၢၣ်နာ်က့ မ့ၣ်အူတဟဲဂၤဒီးဘၣ်ထုးထီၣ်သ့ဘၣ်. တလီၤဆီဘၣ် တဲမၤလီၤကျီၢ်အ့ၣ်အီၤ, မၤလီၤဝဲကျီၢ်အ့ၣ်ယဲၢ်ထၢၣ်ဃုထၢၣ်, ဖၢနုာ်လီၤကျီၢ်အ့ၣ်ဘီ ဘၣ်ပ့ၢ်က့ၤဝဲဒၣ်ထံအပူၤတခါန့ၣ်လၢကျီၢ်အ့ၣ်ဘီနီၤ. အန့ၣ်မးဘီအတၢ်ဆဲးခူၣ်ဝဲန့ၣ်, အဘီဒီး ပတဲလၢ ကစၢ်ယွၤလီၣ်ဖျါထီၣ်အစိကမီၤလီၤ. ပယီၤဖိမ့ၢ်ဆိၣ်တၢ်ထဲလဲၣ်ဆိၣ်ဆိၣ်ဘၣ်ဆၣ်သနာ်က့ဒီး ကစၢ်ယွၤထံၣ်တၢ်အဂ့ၤကတၢၢ်လၢယဂီၢ်လီၤ. ကစၢ်ယွၤစံးဆၢယတၢ်ထုကဖၣ်ဒီး ယခူၣ်ဘၣ်ဝဲသၢနွံတုၤလၢအဘျဲၣ်ဒီး လီၤဝဲဒၣ်အပ့ၤ 200 ဒီး ယသံကွၢ်အီၤထံလၢလံဧါ, အဝဲတဲထံလၢလံ လိၣ်လီၤကွံာ် န့ၣ် ဘလီၢ်ဘဲပူၤပူၤဒီး မခါနီၣ်ဘူးဒီး ယတဲအီၤ မ့ၢ်တလၢလီၤဒ်န့ၣ် ကဟံးစ့ၢ်ကီး နစဲးလၢအဒိၣ်တဖျၢၣ်တဲ ဒီး မယါဒီးဝဲဒီး နတၢ်န့ၣ်လၢလံဒီး တဲဝဲဒၣ် နအဲၣ်ဒိး မ့မ့ၢ် လွံၢ်ဟံၣ်ယဲၢ်ဟံၣ်ဃုဟံၣ်အဂီၢ်ဒီး နတၢ်လၢလီၤဝဲလီၤဘီနီၤ. ဒီး ဖဲန့ၣ်ဒီး အဝဲတဲယၤ နထံၣ်န့ၢ်လံဒီး နသးအီၣ်ဘှဲခးလၢတၢ်မနုၤလဲၣ်တဲ နကဘၣ်မၤန့ၢ်ယၤအီၣ်ဘှဲခးတခါ, ဒီးပယီၤဖိအဝဲသးလီအီၣ်ဘှဲခးနီၤ, ပဝဲဒၣ် ပစံးဘျုးစံးဖှိၣ်ကစၢ်ယွၤ ယတဲ မ်ယကမၤန့ၢ်မီၢ်နၤဧၢ လၢ အီၣ်ဘှဲဒ်ယကမၤန့ၢ်မီၢ်နၤ ဘၣ်ဆၣ်သနာ်က့ ယဲဒ်ယကဘါယွၤလၢ နဲနကမၤဒ်လဲၣ်လၢ နဲနဘါသီသီစိၤဒီးနကမၤလဲၣ်. အဝဲတဲ သးတမၤတၢ်နီတမံၤဘၣ်မး, ကွၢ်လၢနမၤန့ၢ်သး အန့ၣ်ပှဲၤတခါခါဘၣ်လီၤဒီး ယဘၣ်မၤနၤတၢ်မနုၤပှဲၤလဲၣ်, အီမၤပျီၣ်န့ၢ်သးတၢ်တခါခါဒီး ယဘၣ်မၤပျီၣ်န့ၢ်ဂၤဒီးနၤတၢ်မနုၤလဲၣ်တၢ်အံၤ, ပဝဲပှၤခရံာ်ဖိဒီး ပထံၣ်န့ၢ်ဒီး ပစံးဘျုးစံးဖှိၣ်ကစၢ်ယွၤဒီး အဘျီ ယသံကွၢ်ပၢ်အံၤဒီး လၢအမ့ၢ်ပှၤတဂၤန့ၣ် ဘၣ်မၤနၤတၢ်မနုၤလဲၣ်, အဝဲတဲ မၤန့ၢ်သးတၢ်အီၣ်တၢ်အီတခါခါဒီး ဒ်သိး ပှၤအီၣ်ပျီၣ်ဘှဲဘၣ်နီၤ, မ့မ့ၢ်ပျီၣ်ဘှဲယိယိဒ်မၤသ့ မ့မ့ၢ်တၢ်မၤခွံမၤနးဒ်မၤတသ့ဘၣ် တဟ့ၣ်နၤအခွဲးလဲၣ်ဘၣ်နီၤ, အဘျီဒီး အဘျီဒီး ယလဲၤ မ့ၢ်ယပုၢ်ဒ့မုၣ်လဲၤပှ့ၤန့ၢ်ယၤ လၢလိၣ်ထံရံကဲးကၠီၣ်မနီၤ, အဘျီဒီးဟဲက့ၤပှ့ၤဒီးတၢ်ဆၢထံ, ဒီးအဝဲကွၢ်ဝဲတဲ အ့ဒီး သ့တအါကံမးဘဲနီၤ, ယတဲအီၤမ့ၢ်အပှ့ၤဒိၣ် ဘၣ်ဆၣ်သနာ်က့ ယသးအိၣ်နၤအဃိသတးန့ၣ် ယဒုးအီၣ်နၤလၢ ယတဲအီၤ အီၣ်စ့ၢ်ကီးလၢအီၤ အ့ဒီး သးအဲၣ်ဒိးက့ၤဒုးအီၣ်သးဖိသးလံၤဧိၤလီၤလၢ ဒီးယတဲအီၤဒီးက့ၤဝံၤမး, ဖဲအၢသးတက့ၤဝံၤလၢၤဘၣ် လီၢ်ခံမး သးကက့ၤပှ့ၤဒုးအီၣ်ဒ်စ့ၢ်မ့ၢ်အီၤ သးတထံၣ်ဘူးနီတဘျီဘၣ်မနီၤ တၢ်အိၣ်လၢတီယွၤလီၤစိၤဒီးနီၤ, အဘျီဒီး အဝဲ ယမၤန့ၢ်အီၤဒ်န့ၣ်ဝံၤဒီး ပဝဲဒၣ်လၢမုၢ်ဆ့ၣ်ထီၣ်တနံၤဒီး ယကိးက့ၤပသရၣ်ဒိၣ်ဒီး ပစံးဘျုးစံးဖှိၣ်က့ၤတၢ်, ဒီးအဝဲသ့ၣ်တဖၣ်န့ၣ်န့ၣ် ဟဲထီထီၣ်န့ၢ်ယၤပၢ်, ထီထီၣ်န့ၢ်ယၤစဲး, ဒီးအဝဲဟဲကနၣ်ဘၣ်ဝဲဒၣ်ပသရၣ်ဒိၣ်အတၢ်ဟီတရါတဲဒၣ်, အ့ ဒီး ဒီဆရာတော် တရားဟောတာ တအားကောင်းတယ်နော်တဲ့, အဓိပ္ပာယ်လည်းနက်တယ်နော်တဲ့, အဓိပ္ပာယ်ရှိတယ်, အဓိပ္ပာယ်လည်းနက်တယ်နော်တဲ့. ဒီးပဝဲန့ၣ်န့ၣ် ပတဲညီနုၢ်လီၤ ပှၤကညီကျိာ် ပတဲပယီၤကျိာ်တလဲၤတဝဲဘၣ်. သရၣ်ဒိၣ်အီၤန့ၣ် အဝဲဟီတရါလၢပယီၤကျိာ်လဲၤဒီး အဝဲကနၣ်ဝဲဒၣ် ချံလီၤခိၣ်ထီၣ်လီၤဆူကနၣ်ဝဲကနၣ်ဘီ အသရၣ်တဂၤန့ၣ်န့ၣ် အပျဲၢ်ခံဂၤဒုး အဝဲကနၣ်ဘၣ်ဝဲဒၣ်အစးအဆိမ့ၢ်နီၤ. မ့မ့ၢ်လၢအသရၣ်တဂၤန့ၣ်န့ၣ် ကနၣ်ဘၣ်ဝဲဒၣ်လၢနီၣ်ဆိတဘဲလၢမ့ၢ်နီၤ အဝဲဒၣ် အ့ သရၣ်ဒိၣ် ဟီတရါပျီၤမးပျီၤလီၤဒီး အတၢ်အခီပညီယိာ်မး, ပတဲအီၤလၢ ပဝဲပှၤလၢစူၢ်က့ၤနာ်က့ၤတၢ်န့ၣ် ပသရၣ်န့ၣ် ဘါထုကဖၣ်န့ၢ်တၢ်လၢပှဲၤဒီး ပဝဲနာ်က့ပနာ်အဃိသတးန့ၣ် ခဲအံၤန့ၣ်လီၤ, တချုးလၢယခူၣ်ထံအခါန့ၣ် ယဃ့ဘါထုကစၢ်ယွၤအိးထီၣ်ကျဲလၢယဂီၢ်, အတဲဒၣ်, အ့ဒီး, အခဲအံၤန့ၣ်န့ၣ် နလဲၤတိလၢပှၤ ပဟဲခူၣ်န့ၢ်နၤအဃိသတး နထံၣ်န့ၢ်လံဘၣ်, မ့ၢ်မီန့ၣ်လီၤ. ဘၣ်ဆၣ်သနာ်က့န့ၣ် တချုးလၢနဟဲန့ၣ်လီၤ ယဃ့ဘါထုကဖၣ်ဆိလီၤ, ကစၢ်ယွၤလီၤ အိးထီၣ်န့ၢ်အကျဲလၢကထံၣ်န့ၢ်ကီးတံၤသကိးဖိပှၤလၢအခူၣ်ထံလၢအဂ့ၤမ့ၢ်နီၤ. အခဲအံၤန့ၣ် ကစၢ်ယွၤန့ၣ် ဒိကနၣ်ယတၢ်ထုကဖၣ်, ဒီးဒုးထံၣ်န့ၢ်ယၤယသကိးဖိလၢထြၣ်စပာ်ဖဲန့ၣ်, လၢဒၣ်ခွဲးယိာ်ဖဲန့ၣ်, ဒီးဒၣ်ခွဲးယိာ်န့ၣ် အဝဲလဲၤဃ့န့ၢ်အတၢ်ခွဲးတၢ်ယာ်လၢဖုစီၤသီ, ဒီးဖုစီၤသီန့ၣ် အဝဲဃ့န့ၢ်တၢ်ခွဲးတၢ်ယာ်လၢနၤ, နတဲလၢနဟဲတချုးဘၣ်နာ်က့ အဝဲတဲဝဲဒၣ်လၢနမ့ၢ်တဟဲန့ၣ်တသ့ဘၣ်အဃိသတးန့ၣ် နကနၣ်အကလုၢ်ဒီးနဟဲလီၤ အဝဲန့ၣ်မ့ၢ်ဝဲဒၣ်ကစၢ်ယွၤ သုးကျဲၤတၢ်လၢယဂီၢ် ကစၢ်ယွၤအိးဟိထီၣ်က့ၤကျဲလၢယဂီၢ်လၢ ယကခူၣ်ဘၣ်ထံပူၤလီၤ. အဃိသတးန့ၣ် တၢ်ဘျုးတၢ်ဖှိၣ်လီၤ. ဒီးလၢလီၢ်ခံကတၢၢ်န့ၣ် ပဝဲပအိၣ်ဘူးလိာ်ပသးဖဲန့ၣ် ပဒီပုၢ်ဝဲၢ် 30, 30 န့ၣ်န့ၣ် ပခူၣ်ဘၣ်က့ၤထံတဂၤဝံၤတဂၤ တဂၤဝံၤတဂၤဖဲန့ၣ် 30, လၢအမ့ၢ်ပတံၤသ့ၣ်ခိၣ်လါအံၤဟဲဖိလံၤ, ဒီးပဝဲၢ် ခ့ကၠံပၤ ဒီးဖိလံၤသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢ ခီဖျိလၢကစၢ်ယွၤဘျုးဖှိၣ်အဃိသတးဒီး တၢ်လၢာ်ဘူၣ်လၢာ်စ့ၤမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ကစၢ်ယွၤသုးကျဲၤတၢ် ခီဖျိလၢတမ့ၢ်လၢပတၢ်အိၣ်အဃိပကွၢ်တမ့ၢ်ဘၣ်မ့ၢ်နီၤ, ပတၢ်ကီတၢ်ခဲဒုးအိၣ်ကလုာ်ကလုာ်ဘၣ်ဆၣ်သနာ်က့ ကစၢ်ယွၤသုးကျဲၤဝဲဒၣ်လၢ ယကဘၣ်ဆါဝံၤယတၢ်တကွဲးန့ၣ် ယကဘၣ်ဟဲက့ၤခူၣ်ထံတၢ်အန့ၣ်လီၤ. ဒီးယထံလၢအန့ၣ်န့ၣ် ယကဘၣ်ဟ့ၣ်ဃီၤဆူ ယဒီပုၢ်ဝဲၢ်လၢအိၣ်လၢတၢ်လီၢ်ခံသ့ၣ်တဖၣ်နီၤ, ပထံန့ၣ်ကီဒိၣ်မးပူၤဖဲန့ၣ် ပခူၣ်တၢ်ထံတန့ၢ်ဘၣ်. လၢပှၤလၢအတအိၣ်နာ်က့န့ၣ် လၢညါန့ၣ် တၢ်ဖိတၢ်လံၤဒ်အံၤလၢပှၤခူၣ်စဲးထံလၢစဲးန့ၣ် တအိၣ်ကီးလီၤဘၣ်လီၤနီၤ. အခဲအံၤနီၢ်ပၤမးဒီး ပခူၣ်ဘၣ်က့ၤထံအဃိသတးဒီးကစၢ်ယွၤအဘျုးအဖှိၣ်လီၤ. ဒီးခီဖျိလၢကစၢ်ယွၤမၤတၢ်ဂ့ၤလၢယဂီၢ်အဃိသတးဒီး ယစံးဘျုးက့ၤကစၢ်ယွၤဒိၣ်မးလီၤ. ဒီးမဟါတနွံန့ၣ် ယဘၣ်မ့မ့ၢ် ပတဲလၢတုာ်ကွ့မ့ၢ်နီၤ, ယဆဲးကသံၣ်ဖီၣ်ဒီးယမဲာ်ချံန့ၣ် ညီထီၣ်ပသံခံပၤလၢနီၤ, ဒီးယမဲာ်န့ၣ်ကဖုထီၣ်ပသံဒီဘ့ၣ်မ့ၢ် အကဲခဲပျီစ့အီၤမ့ၢ် တၢ်မနုၤအီၤလဲၣ်ဒုးတသ့ၣ်ညါ, ဒီးယမဲာ်န့ၣ်ယတထံၣ်ယၤဘၣ်, ဒီးယကလုၢ်နာ်က့န့ၣ် ဘံၣ်နီၤ, အဃိသတးန့ၣ် ယဘါထုကဖၣ်လီၤ ကစၢ်ယွၤဧၢ, တၢ်ဆူးတၢ်ဆါဒ်လဲၣ်ဒ်လဲၣ်ဘၣ်ဆၣ် နမၤဘျါသ့, ကိးဝံတၢ်ဆါဒၣ်လဲာ် နမၤဘျါသ့တၢ်ဝဲဒုး, မၤဘျါသ့ဘီ ယဟးအီလီၤကသံၣ်ဖီၣ်မ့ၢ်စံးထရ့က့ၤ ဘၣ်မံၤတိၣ်က့ၤဟီ, ယမဲာ်တခါန့ၣ် ဟဲလီၤသံလီၤသံလီၤသံခဲအံၤဘီ ယတၢ်က့ၤပိာ်မၢ်ထီၣ်က့ၤတဲနီၤ, ဘၣ်ဆၣ်နာ်က့ တၢ်ဘၣ်တမုာ်ကူၣ်အိၣ်တ့ၢ်ဒ်လၢယပူၤန့ၣ်လီၤ. ဒီးယအဲၣ်ဒိး အန့ၣ် ဟ့ၣ်လံာ်စီဆှံ ဒ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်မုၢ်ကၢၢ်အသိး, ဖံလံးပံးအဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤပူၤလီၤ. မးသဲအဆၢဒိၣ် 7 အဆၢဖိ 8, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ်ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိာ်တၢ်န့ၣ် တၢ်အိးထီၣ်န့ၢ်အဂီၢ်လီၤ. ပဝဲလၢအဃ့တၢ်လၢကစၢ်ယွၤအအိၣ်ကိးဒံနီၢ်ဂၤဒဲးန့ၣ် ပတၢ်ထုကဖၣ်မ့ၢ်ယံာ်ထဲလဲၣ်ယံာ်ဘၣ်ဆၣ်သနာ်က့ ကစၢ်ယွၤဒိကနၣ်ဝဲနီၤ. ပမ့ၢ်တန့ၢ်ဘၣ်တၢ်အဆၢ ချ့တဒံးဘၣ်ဆၣ်သနာ်က့ဒီး လၢအနံၣ်ဂ့ၤအနံၣ်ဂ့ၤ ကစၢ်ယွၤစံးဆၢပတၢ်ထုကဖၣ်ကယီကယီန့ၣ်လီၤ. ကစၢ်ယွၤကမၤလၢပှဲၤက့ၤအကလုၢ်ကထါလၢမုၢ်ဂီၤဆၢကတီၢ်နၣ်ရံၣ်ခဲန့ၣ်က့, ယတၢ်အုၣ်သး မ့တမ့ၢ်တၢ်အလၢပှဲၤအထူအဆါဘၣ်ဆၣ်သနာ်က့ဒီး ယနာ်လၢကကဲထီၣ်သးတၢ်ဂံၢ်တၢ်ဘါလၢပှဲၤကိးဒံနီၢ်ဂၤဒဲးအဂီၢ်နီၤ. ယကမၤကတၢၢ်က့ၤတၢ်အုၣ်သးအံၤလၢတၢ်သးဝံၣ်ဖိတထၢနီၤ. ယဝံထီၣ်ယမုၢ်နံၤလၢကစၢ်သးဘိ တြီယၤ တစိၤဝံအလူလီၤဝဲဒၣ် လၢယဂီၢ်ပှဲၤလုာ်ကွံာ်မး လၢယဂီၢ်ပှဲၤတၢ်သးခု သးဒီဖျၢၣ်ပှဲၤတၢ်စံးဘျုး တၢ်ခဲလၢာ်ယွၤမၤတ့ၢ်လၢယဂီၢ် ဘူးတ့ၢ်မး ယဂံၢ်က့ၤတၢ်လီၤ. ဖဲလၢယအိၣ်မူဒံးအခါ ကလဲၤတၢ်ဒိကစၢ်ခရံာ် မ့ၢ်မုာ်မ့ၢ်ဂ့ၤ, ဘၣ်ဖိမ့ၢ်ဂ့ၤ, ကလဲၤယဲလၢသးဖှံ ဖဲယဝံထီၣ် ယမုၢ်နံၤလၢ ကစၢ်သးဘိ တြီယၤ တစိၤဂ့ၤအလူလီၤဝဲဒၣ် လၢယဂီၢ်ပှဲၤလုာ်ကွံာ်မး လၢယဂီၢ်ပှဲၤတၢ်သးခု သးဒီဖျၢၣ်ပှဲၤတၢ်စံးဘျုး တၢ်ခဲလၢာ်ယွၤမၤတ့ၢ်လၢယဂီၢ် ဘူးတ့ၢ်မး ယဂံၢ်က့ၤတၢ်လီၤ. ဖဲလၢယအိၣ်မူဒံးအခါ ကလဲၤတၢ်ဒိကစၢ်ခရံာ် မ့ၢ်မုာ်မ့ၢ်ဂ့ၤ, ဘၣ်ဖိမ့ၢ်ဂ့ၤ, ကလဲၤယဲလၢသးဖှံ မ့ၢ်မုာ်မ့ၢ်ဂ့ၤ, ဘၣ်ဖိမ့ၢ်ဂ့ၤ, ကလဲၤယဲလၢသးဖှံ. ကစၢ်ယွၤကဆိၣ်ဂ့ၤက့ၤပှၤဂီၢ်မုၢ်ကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး.